ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 4 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်ခိၣ်တီဝဲသၢထံၣ်နီၤ. တၢန့ၣ်သုးက့တၢနီၤ တၢ်ဒုးကဲထီၣ်ဝဲဒၣ်တၢ်ကစီၣ်တၢ်ဂ့ၢ်ပိာ်ထွဲ ခံထံၣ်ထံၣ်မ့ၢ်လၢသုးက့လွံၢ်နီၤ ဖဲဒဝဲၢ် ဒုၣ်ဒါအသုးကလၢၤ တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသံဝဲ 15 ဂၤနီၤ, ဒီးသ့န့ၢ်တၢ်စုကဝဲၤတနီၤ တၢ်ကစီၣ်ပာ်ဖျါနီၤ. တၢ်ကါတခါန့ၣ်မ့ၢ်လၢသုးက့ယဲၢ်နီၤ တၢ်ထီၣ်သ့န့ၢ်ဝဲဒၣ်ခီပူၤအသုးကလၢၤန့ၣ် ဖီၣ်သမူန့ၢ်ဝဲဒုၣ်ဒါသုးမီၤစိရိၤခဲလၢာ် 17 ဂၤ, ပၣ်ဃုာ်ဒီးအသုးခိၣ်သၢဂၤနီၤ. တၢ်ထံၣ်န့ၢ်ဝဲအစိာ်န့ၣ်ခဲလၢာ် 14 ဂၤ, ဘၣ်ဒီးလၢအဖီၣ်သမူန့ၢ်ဝဲဒီးထံၣ်န့ၢ်ဝဲအစိာ်န့ၣ် လၢဒုၣ်ဒါသုးမီၤစိရိၤန့ၣ် တက့ၤလီၤလၢကျဲအခါမးနီၤ, က့ၤလီၤလၢယၣ်ကွဲၢ်သိတကပၤခါန့ၣ် ပှၤအိၣ်ခိးတ့အဃိန့ၣ်ဒီး တၢ်ခးတၢ်လူၤခး တၢ်လူၤခးရှဲလဲၣ်မၤပျီန့ၣ် တၢ်သံအါထီၣ်ဖဲန့ၣ် တၢ်ကစီၣ်ပာ်ဖျါအါထီၣ်ဝဲနီၤ. ပတဲဆိလၢသုးက့တၢနီၤ. တဲဝဲသုးက့တၢဖဲကၠဲၣ်ထိၣ်ကီၢ်ဆၣ်ပူၤနီၤ, တၢ်ဒုးစဲးကဲထီၣ်လၢဝဲဒၣ် KNLA သုးပာ်ဖှိၣ်ဒီး ပယီၤသုးအဘၢၣ်စၢၤန့ၣ် ဒုၣ်ဒါန့ၣ် သံဘၣ်ဒိဘၣ်ထံးအိၣ်ဝဲအါနီၤ တၢ်ကစီၣ်ပာ်ဖျါ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢနီၤ ကၠဲၣ်ထိၣ်ကီၢ်ဆၣ်အပူၤ ပယီၤသုးကျိၤလၢအနုာ်လီၤဟဲဟူးဂဲၤတဖၣ်နီၤ ဒီးဟီၣ်ကဝီၤ KNLA ဒီး သုးပာ်ဖှိၣ်အဘၢၣ်စၢၤန့ၣ် တၢ်ဒုးစဲးကဲထီၣ်ဝဲဒၣ်လၢခံခီခံကပၤအဘၢၣ်စၢၤအိၣ်ဝဲကိးမုၢ်နံၤဒဲးဃၣ်ဃၣ်ဒီး ဒုၣ်ဒါတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲန့ၣ်လီၤ. ကၠဲၣ်ထိၣ်ကီၢ်ဆၣ် ဖှ့ဖူကၢ်ကရူၢ်နီၤ ဖှ့ဖူကၢ်သဝီအပူၤန့ၣ် ဖဲတနံၤအံၤလါ လါနိၣ်ဝ့ဘၢၣ် 3 သီဖဲမဟါတနံၤနီၤ ဂီၤခီဆၢကတီၢ်န့ၣ်နီၤ တၢ်ဒုးကဲထီၣ်ကဒီးဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်သၢသုးပာ်ဖှိၣ်ဒီးပယီၤသုးအဘၢၣ်စၢၤအဂ့ၢ် တၢ်ပၢဆှၢကရူၢ်တကပၤစံးဝဲဒ်အံၤန့ၣ်လီၤ. တၢ်ဒုးကဲထီၣ်ဒုး နနးအဘျီမးတဘၣ်လၢၤဘၣ်နီၤ. တနံၤအံၤဖဲ မုၢ်ကၢၤနါက့နီၤ တိၢ်နီၣ်လိာ်သးလၢသဝီပူၤဒီးခးလိာ်သးတဘျီကဒီးလံနီၤ. ကဲထီၣ်ဖဲဖှ့ဖူကၢ်သဝီပူၤလီၤနီၤ. တၢ်ဒုးကဲထီၣ်န့ၣ်ဖဲမုၢ်ကၢၤ မုၢ်ထူၣ် 11 နၣ်ရံၣ် 59 မံးနံးအဆၢကတီၢ်န့ၣ်လီၤနီၤ. ပယီၤသုးန့ၣ် အဝဲသ့ၣ်ကက့ၤလီၤကဒါဆူလးခီတကပၤမ့ၢ်နီၤ. အဝဲသ့ၣ်န့ၣ်လဲၤထီၣ်တုၤလၢ နၢ်စ့ၣ်နီၤ. နၢ်စ့ၣ်ဝံၤနီၤ ဟဲက့ၤလီၤကဒါဖဲ အဟဲက့ၤလီၤလၢကျဲအခါန့ၣ် ပှၤလူၤတရီးခးအခိၣ်အဂ့ၢ်န့ၣ် စံးဘၣ် KNC ကညီတၢ်ကစီၣ်ဖဲတနံၤညါအံၤန့ၣ်လီၤနီၤ. ဒ်န့ၣ်အသိးဖဲမဟါလါနိၣ်ဝ့ဘၢၣ် 2 သီ မုၢ်ဃ့ၢ်လီၤဆၢကတီၢ်န့ၣ်စ့ၢ်ကီးနီၤ လၢပနွဲၢ်လူၢ်သဝီဃၢၤန့ၣ်နီၤ တၢ်ဒုးကဲထီၣ်စ့ၢ်ကီးဝဲခံဘျီဒံး အသိးပယီၤသုးတကပၤသံဘၣ်ဒိဘၣ်ထံးအိၣ် ကအါဘၣ်ဆၣ်နီၤ တဲလီၤတံၢ်လီၤဆဲး တဲလီၤတံၢ်တဘၣ်ဒံးဘၣ်ဒီးနီၤ မ့မ့ၢ်လၢတၢ်ပၢဆှၢသုးပာ်ဖှိၣ်တကပၤန့ၣ် တၢ်သံတၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် ဂံၢ်ခီၣ်ထံးဟ့ၣ်တၢ်ကစီၣ်ဖိတဂၤဃီန့ၣ်စံးဝဲဒၣ်န့ၣ်လီၤနီၤ. ဒီးဖဲမဟါလၢပနွဲၢ်လူၢ်သဝီဃၢၤန့ၣ်နီၤ တၢ်ဒုးကဲထီၣ်ခံဘျီညါ အကဲထီၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 15 မံးနံးတဘျီဒီးနီၤ လၢ 2 နၣ်ရံၣ် 45 မံးနံးတဘျီ တၢ်ခးလိာ်သးကဲထီၣ်တၢတဘျီန့ၣ် ကတံာ်တာ်အမံးနံး 20 လၢခံတဘျီန့ၣ်နီၤ တၢ်ဆၢကတီၢ်ကတံာ်တာ်လၢတခီနၣ်ရံၣ်ညါမ့ၢ်နီၤနီၤ ယဆိကမိၣ်ပယီၤသုးတကပၤဒုးသံဘၣ်ဒိဘၣ်ထံးဖးအါညါ ဘၣ်ဆၣ်လီၤတံၢ်ဒုး တသ့ၣ်ညါလၢၤဘၣ်နီၤ. တၢ်မၤလၢနီၤ အဝဲသ့ၣ်အသွံၣ်လီၤတ့ၢ်သ့ၣ်တဖၣ်ဒုး မတၤဒုးအိၣ်ဖးအါညါအဖိလီၤနီၤ. မ့မ့ၢ်လၢအံၤတကပၤဒုး တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ် အဂ့ၢ်စံးဝဲန့ၣ်လီၤနီၤ. ဒ်န့ၣ်အသိး ဖဲမဟါ တၢ်ဒုးကဲထီၣ်အဆၢကတီၢ်နီၤ ခီဖျိပယီၤသုးတကပၤခးလီၤဝဲကျိဖးဒိၣ်အဃိနီၤ ပနွဲၢ်လူၢ်သဝီဖိကမျၢၢ်အဟံၣ်အဃီဟးဂီၤဝဲဒၣ်တဖျၢၣ်ဒီး တုၤလၢခဲအံၤန့ၣ် တၢ်ဖ့ၣ်ဆၢစဲးကဲထီၣ်ဝဲဒံးဝဲလၢခံခီခံကပၤအဘၢၣ်စၢၤအဂ့ၢ်န့ၣ် ပှၤအဘူးဒီးတၢ်ပၢဆှၢသုးကရူၢ်တဖၣ်စံးဝဲန့ၣ်လီၤနီၤ. ကၠဲၣ်ထိၣ်ကီၢ်ဆၣ်ပူၤန့ၣ် စးထီၣ်ဖဲလါအီးကထိဘၢၣ်သီ 30 နီၤ ဂီၤခီဆၢကတီၢ်န့ၣ် ပယီၤသုးတဒူၣ်ဃီဝဲအံၤန့ၣ် အနီၣ်ဂံၢ်ကအိၣ်ဝဲဒၣ် 100 ဘျဲၣ် ခိၣ်ဃၢၤအံၤန့ၣ် စးထီၣ်ဟဲနုာ်လီၤဝဲဒၣ်ဆူ လၢဝီၢ်ကျီၢ်ကရူၢ်နီၤ လၢၢ်ပူၤသဝီ KNLA သုးရ့ၣ်သၢတၢ်ပၢဟီၣ်ကဝီၤအဝံၤ တၢ်ဒုးကဲထီၣ်ဒံးဝဲဒီး ဒ်န့ၣ်အသိး တၢ်တနံၤဃီန့ၣ် ပယီၤသုး ဒွဲၣ်အူအီၣ်ဝဲဒၣ်သဝီပူၤတၢ်သူၣ်ထီၣ်တဖျၢၣ်ဒံးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဟူးတၢ်ဂဲၤလၢသုးက့တၢတမး သုးက့တၢန့ၣ် ခဲအံၤန့ၣ် တၢ်ကစီၣ်န့ၣ် ပှၤ post လီၤတဒံးလီၤနီၤ. တဲဝဲဒၣ်ဒုၣ်ဒါသုးမီၤစိရိၤသုးကျိၤထီၣ်န့ၣ် တၢ်မၤခံမၤညါနၤ အကွဲးဝဲလၢကွၢ်လၢ Salon Free Post လီၤဝဲဒၣ်အသီနီၤ, တၢ်ဟဲဟူးဝဲသုးကတ့ဟီၣ်လီၤဝဲနီၤ, သုးကတၢၢ်တဖၣ်န့ၣ် လီၢ်ကဝီၤန့ၣ် ပှၤထီၣ်သ့န့ၢ်ဒုၣ်ဒါသုးမီၤစိရိၤသုးကလၢၤတနၢ်ဟူကဘၣ်နီၤ, အိၣ်လၢဒုၣ်ဒါသုးမီၤစိရိၤသုးကျိၤဟဲဟူးဝဲ ဟဲဟူးဂဲၤဝဲအါထီၣ်ဝဲနီၤ. ဒီးယကစးတဲဘၣ်ဒီးလၢ သုးက့လွံၢ်နီၤ, သုးက့လွံၢ်န့ၣ် တၢ်ဒုးကစီၣ်အိၣ်က့နီၤ, ဖဲဒဝဲၢ်နီၤ ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တတီၤ တၢ်လဲၤနုာ်ခးအဃိန့ၣ် တၢ်နုာ်ထီၣ်သ့န့ၢ်ဝဲနီၤ, ဒုၣ်ဒါသုးမီၤစိရိၤသံဝဲ 15 ဂၤက့နီၤ, ဒီးတၢ်သ့န့ၢ်ဝဲစုကဝဲၤန့ၣ် ကျိန့ၣ်ခံခိၣ်လီၤနီၤ, တၢ်ကစီၣ်ပာ်ဖျါ တနီသရံၣ်ကီၢ်ဒီးဖဲဒဝဲၢ်ကွၢ်စၢ်ဖဲ မောင်မယ် ရှော့သဝီနီၤ, ဟါလံကွ့ၢ်နီၤ, ဟါလံကွ့ၢ်န့ၣ် ဟါလံကျဲက့ၣ်နၢၣ်မးနီၤ, တၢ်လီၢ်တတီၤဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးသုးကလၢၤန့ၣ်လၢအမၤကၣ်လီၤနီၤ, တၢ်လီၢ်တတီၤပှၤနုာ်လီၤခးအဃိန့ၣ် ပှၤနုာ်ထီၣ်နုာ်လီၤသ့ဝဲအဃိန့ၣ် ဒုၣ်ဒါသုးမီၤစိရိၤသံဝဲ 15 ဂၤနီၤ, ဒီးတၢ်သ့န့ၢ်ဝဲစုကဝဲၤကျိန့ၣ်ခံခီၣ် ဒီးကျိ ကျိချံပာ်သးဝဲတနီၤန့ၣ် မ့ၢ်လၢ ရေဖြူနီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ YPPDF နီၤ, ပှၤမၤမူဝဲဒၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါအီးကထိဘၢၣ် 29 သီ ဂီၤခီ 6 နၣ်ရံၣ်အဆၢကတီၢ်န့ၣ် ဖဲမောင်မယ် ရှော့သဝီ ဟါလံကွ့ၢ် ဒုၣ်ဒါသုးမီၤစိရိၤသုးကလၢၤန့ၣ်နီၤ တၢ်လဲၤနုာ်လီၤခးအဃိ တၢ်သီၣ်သ့ဝဲန့ၣ်အဃိ ဒုၣ်ဒါသုးမီၤစိရိၤ ခံခီခံပၤတၢ်ဒုးကဲထီၣ်ဝဲဒၣ် ကတံာ်တာ်ဝဲ 4 နၣ်ရံၣ်ညါနီၤ, တဘျီန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤသုးစခါန့ၣ်လီၤနီၤ. ဒီးတၢ်သ့န့ၢ်ဒုၣ်ဒါသုးမီၤစိရိၤသုးကလၢၤန့ၣ် ပှၤသ့န့ၢ်ဒုၣ်ဒါသုးမီၤစိရိၤ တၢ်စုကဝဲၤန့ၣ် ကျိန့ၣ်ခံခိၣ်နီၤ, MA3 န့ၣ်ခံခိၣ်နီၤ, ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 10 ဂၤ ဒီးဘၣ်ဒိဘၣ်ထံးဝဲအဂီၢ်နီၤ, ဒီးသ့န့ၢ်ဝဲကျိချံန့ၣ် ယဲၢ်ဖီယဲၢ်ဃုကျိချံ 400 နီၤ, ဒီးကျိ magazine နွံဘ့ၣ်ဒီး ခိၣ်ဖျီၣ်န့ၣ်ခံဖျၢၣ်နီၤ. ဒီးစုကွံာ်မ့ၣ်ပိၢ်တဖျၢၣ် အဝဲဒၣ် phone န့ၣ်သၢဖျၢၣ်နီၤ, phone လၢ လက်ကင်ဖုန်းမးနီၤ, ဒီး equipment တစိၤနီၤ, ဒီး စုတနီၤနီၤ, ဒီးအဝဲဒၣ် camera တဖျၢၣ်က့နီၤ, ဒီးမ့ၣ်ပိၢ်လၢပှၤယီၢ်ခီၣ်သ့ၣ်တဖၣ် တၢ်သ့န့ၢ်ဝဲဒၣ်အဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အသုးကျိၤန့ၣ် အသုးကျိၤန့ၣ် အစ့ၢ်ကီးမးနီၤ, အသုးတၢ်မၤစၢၤဟဲထီၣ်ဃီ ဘၣ်ဆၣ်နာ်က့ ခးကၠိလၢကျိဖးဒိၣ်တဒၣ် ခးကၠိအိၣ်ဆီလီၤသးလၢကျိဖးဒိၣ်သုးကလၢၤလၢ စဟး ဆ့စဲး သၢဝါခွံအကျိဖးဒိၣ်သုးကလၢၤန့ၣ် ခးကၠိ ဃီလၢ ယံၤဖၠူကီၢ်ဆၣ်ကညးသဝီတကပၤနီၤ ခးကၠိလၢတၢ်ဒုးကဲထီၣ်အလီၢ်နီၤ, ဒီးလၢကညးသဝီဒုၣ်ဒါသုးမီၤစိရိၤအိၣ်ဆီလီၤသးကျိဖးဒိၣ်သုးကလၢၤလၢသၢဝါလွံၢ်နာ်က့န့ၣ် ခးကၠိဃီဝဲကျိဖးဒိၣ်အိၣ်စ့ၢ်ကီးန့ၣ်လီၤနီၤ. ဒီးသဝီ ကမျၢၢ်ထံဖိသ့ၣ်တဖၣ်န့ၣ် တၢ်ဒုးကဲထီၣ်အဃိဒီး အဝဲသ့ၣ်နာ်က့န့ၣ် ဃ့ပူၤဖျဲးထီၣ်ကွံာ်သးလၢ တၢ်ဒုးကဲထီၣ်အလီၢ်မးနီၤ, ဃ့ထီၣ်ဝဲလၢတၢ်ချၢဃံန့ၣ်လီၤနီၤ. ကန့ၣ်အသိးလၢသုးကလံၤတကပၤန့ၣ် တၢ်ဒုးကစီၣ် တၢ်ဒုးအိၣ်က့နီၤ, တၢ်ဒုးကဲထီၣ်ဝဲဒၣ်န့ၣ် တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤ တၢ်သ့ ဒုၣ်ဒါသုးမီၤစိရိၤသုးကလၢၤမ့ၢ်လၢ ကမျၢၢ်တၢ်ဒီသဒၢသုးမုၢ်ဒိၣ်နီၤ, လၢ YPPDF ဒီး DNLA နီၤ, Dawei National Army မးနီၤ, အဝဲသ့ၣ်ပာ်ဖှိၣ်မၤသကိးလဲၤထီၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးယကစးတဲဘၣ်ဒီးဘၣ်ဃးလၢသုးက့ယဲၢ်လီၢ်ကဝီၤ တၢ်ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤ ခီပူၤသုးကလၢၤနီၤ, တၢ်ကစီၣ်တၢ်ဂ့ၢ်ပိာ်ထွဲန့ၣ် ဟဲထီၣ်က့ၤကွ့ၢ်ကွ့ၢ်လီၤနီၤ. တဲဒၣ်ပှၤထီၣ်သ့ဝဲဒုၣ်ဒါသုးမီၤစိရိၤ ခီပူၤအသုးကလၢၤခါန့ၣ်မးနီၤ, ဒုၣ်ဒါသုးမီၤတၢ်စံၣ်ထီၣ်ကွံာ်သ့ၣ်တဖၣ်န့ၣ် တၢ်ဒုးခိးခးတကျဲဒီး ပှၤဖီၣ်သမူန့ၢ်ဒံးဝဲဒၣ် 17 ဂၤနီၤ, ဒီးထံၣ်န့ၢ်ဝဲအကၠိၣ်အသံန့ၣ် 14 ဂၤ တၢ်ကစီၣ်ပာ်ဖျါဝဲနီၤ. ဝဲဒၣ်ဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်လီၢ်ကဝီၤမးနီၤ, ဖဲဖၣ်ပူၣ်ခီပူၤအသုးကလၢၤန့ၣ် တၢ်ထီၣ်သ့န့ၢ်ဝဲဒၣ် ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤလၢအက့ၤသ့ၣ်တဖၣ်န့ၣ် တၢ်ဖီၣ်သမူချုးန့ၢ်အီၤ အသုးခိၣ်န့ၣ်သၢဂၤနီၤ, ဒီးပှၤသုးဖိခဲလၢာ် 17 ဂၤ တၢ်ဖီၣ်ချုးန့ၣ်လီၤနီၤ. ဒီးတၢ်ဒုးကဲထီၣ်ဖဲလၢကျဲတီၤန့ၣ် ဒုၣ်ဒါသုးမီၤစိရိၤထံၣ်ဘၣ်လၢအသံအကၠိၣ်န့ၣ် 14 ဂၤဒီးနီၤ, မ့ၢ်ဝဲဒၣ်လၢ BPLA နီၤ, တၢ်ကစီၣ်ပကဒုးသန့ၤထုးထီၣ်တၢ်လီၤ ပာ်ဖျါဝဲဒၣ်န့ၣ်လီၤနီၤ. ဖဲလါအီးကထိဘၢၣ် 22 သီ ခီပူၤဒုၣ်ဒါသုးမီၤစိရိၤအသုးကလၢၤ တၢ်သ့န့ၢ်ဝဲလီၢ်ခံန့ၣ် ဖဲလါနိၣ်ဝ့ဘၢၣ် 3 သီ အနံၤန့ၣ် ဖဲခီပူၤသုးကလၢၤလၢအဝဲဒုၣ်ဒါသုးမီၤစိရိၤဃ့ထီၣ်ဝဲသ့ၣ်တဖၣ်န့ၣ် တၢ်လဲၤနုာ်လီၤရှဲလဲၣ်မၤပျီအဆၢကတီၢ်န့ၣ်နီၤ, ဒုၣ်ဒါသုးမီၤစိရိၤလၢအပာ်တီၢ်ဝဲအသုးကလၢၤဃ့ထီၣ်ဝဲသ့ၣ်တဖၣ်န့ၣ် တၢ်နုာ်ခးန့ၣ်သံ ပှၤထံၣ်ဝဲဒၣ်အကၠိၣ်န့ၣ် အိၣ် 14 ဂၤနီၤ, ဒီးလၢ ပှၤဖီၣ်သမူချုးန့ၢ်ဝဲန့ၣ် ပှၤ 17 ဂၤန့ၣ် ပၣ်ဃုာ်ဒီးအသုးခိၣ်န့ၣ်သၢဂၤ, အသုးခိၣ်န့ၣ်မ့ၢ်ဝဲဒၣ်လၢသုးဒ့ခိၣ်ပတီၢ်လီၤ, လၢသုးရ့ၣ်ခိၣ်သ့ၣ်န့ၣ် အပတီၢ်တပၤ သုးဒ့ခိၣ်ပတီၢ်, သုးဒ့ခိၣ်ပတီၢ်န့ၣ် ပၣ်ဃုာ်ဝဲသၢဂၤနီၤ. ဒီးလၢတၢ်လီၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤတဖုန့ၣ်အဆၢကတီၢ်န့ၣ် လၢ BPLA နီၤ လၢ Burma People Liberation Army တကပၤနာ်က့န့ၣ် အတၢ် အလုၢ်ထီၣ်သးသမူထံဖိလၢအိၣ်တဂၤနီၤ, ဒီးတၢ်သ့န့ၢ်ဝဲဒုၣ်ဒါသုးမီၤစိရိၤအကျိသ့ၣ်တဖၣ်လၢပူၤတ့ၢ်န့ၣ် ပာ်ဖျါန့ၣ် ကျိဖးဒိၣ်ခိၣ် 20 နီၤ, ခဲအံၤပာ်ဖျါ 60 မမ 11 ခိၣ်တဂၤ, RPG သၢခိၣ်နီၤ, MT1 န့ၣ်တခိၣ်, ဒီး K3 န့ၣ် သၢခိၣ်န့ၣ် K3 န့ၣ်မ့ၢ်လၢ NA3 နီၤ န့ၣ်ခွံခိၣ်နီၤ အဝဲဒၣ် မ့ၣ်ပိၢ်လၢဟီၣ်လာ်န့ၣ်တဖျၢၣ်နီၤ အဝဲဒၣ်တိဘံတိန့ၣ် 16 နီၤ ဝဲဒၣ်ဘျးအ့ၣ်နီၤ 16 အဝဲဒၣ်န့မါန့ၣ် န့မါ 16 ဖျၢၣ်နီၤ အဝဲဒၣ်န့မါ အဝဲဒၣ် 14 န့မါန့ၣ် ဖျၢၣ် 10 နီၤ တိုက်ဗုံးန့ၣ် ခွံဖျၢၣ်နီၤ ဆက်သွယ်ရေး တက္ကသိုလ်စဲးဖးဒိၣ်န့ၣ် ခံဖျၢၣ်နီၤ 60 မမ ကျိချံ 13 ဖျၢၣ်နီၤ RPG ကျိချံန့ၣ် ယဲၢ်ဖျၢၣ်နီၤ တၢ်သ့န့ၢ်ဝဲဒၣ်န့ၣ် အဝဲဒၣ်မုၢ်တြီၤတၢ်ကစီၣ်ပာ်ဖျါဝဲဒၣ်လံလီၤနီၤ တၢ်ကျိချံပှၤသၣ်ပှၤန့ၢ်ဝဲဒၣ်အါလၢၤဘၣ်လၢဒုၣ်ဒါသုးမီၤစိရိၤန့ၣ် အဃ့ထီၣ်န့ၣ် အကျိချံပှၤသၣ်တအိၣ်လၢၤဘၣ်တဲနီၤ ခီပညီ တမ့ၢ်ဟဲခါန့ၣ် ခးဆၢပှၤဒီးကျိချံပှၤသၣ်တအိၣ်န့ၣ် အဝဲကဘၣ်ဃ့ထီၣ်ဝဲန့ၣ် ဃ့ထီၣ်လၢပှၤလူၤခါလီၤဝဲန့ၣ် သံဝဲလၢာ်နီၤ ဒီးတဲဃ့ထီၣ်န့ၣ် အိၣ်ဝဲဒၣ်ပှၤအဂၤ 50 တၢ်ကစီၣ်ပာ်လီၤပတဲခဲအံၤန့ၣ် 17 ဂၤဒီး 13 ဂၤန့ၣ် ပှၤဂၤ 40 နီၤ မ့ၢ်န့ၣ်ဒုၣ်ဒါသုးမီၤစိရိၤကပူၤဖျဲးဒံးဝဲဒၣ်ပှၤဂၤ 10 ဒံးနီၤ ပှၤဂၤ 10 ကျါန့ၣ် မ့ၢ်အပူၤဖျဲးဝဲ အသံဖျိးလၢတၢ်ဃၣ်ပူၤလၢအသ့ၣ်ညါလၢၤဘၣ်နီၤ ဒုၣ်ဒါသုးမီၤစိရိၤမ့ၢ်အခီပူၤစခါန့ၣ်မ့ၢ်နီၤ ကဲဝဲဒၣ် အတၢ်ရ့ဒိၣ်လၢအလီၢ်တခါနီၤ ဟဲနုာ်လီၤအိၣ်ဝဲလံ 1992 နီၤ ဒီးတုၤလၢခဲခဲအံၤန့ၣ် 92 ဒီးခဲဒီး 2002 ဒီးနံၣ် 30 မ့ၢ်နီၤ ကန့ၣ်သုးစကလဲၤဝဲဒ်သိးပသ့ၣ်ညါမ့ၢ်နီၤ အဝဲဒၣ်မၤအၢမၤနးဝဲဒၣ်ကမျၢၢ်ထံဖိကီၢ်ဖိလဲၤက့ၤသ့ၣ်တဖၣ်နီၤ ခးလီၤဝဲကျိဖးဒိၣ်လၢဒူပူၤသဝီပူၤလၢထံခိၣ်ပှဲၤပူၤလၢတၢ်ဖံးအီၣ်တၢ်မၤအလီၢ်ကဲန့ၣ် အမၤ မၤထီဒါဝဲဒၣ်ကညီခွ့ၣ်ဂ့ၢ်ဝီခွဲးယာ်အါကတၢၢ်ဝဲဒၣ်သုးမီၤစိရိၤသုးစကလဲၤဖျၢၣ်န့ၣ်နီၤ အသုးနီၣ်ဂံၢ်နီၣ်ဒွးန့ၣ် ပာ်ဖျါဝဲ 100 ဘျဲၣ်မ့ၢ်နီၤ လၢပူၤတ့ၢ်က့ၤန့ၣ် ဘၣ်ဆၣ်ဒီး 100 ဘျဲၣ်န့ၣ် ဟဲက့ၤပာ်ဖှိၣ်သးလၢ အသုးကလၢၤတၢ်မဲာ်ညါသ့ၣ်တဖၣ်က့ၤပာ်ဖှိၣ်သးနီၤ ဖဲဒၣ်ဝဲခီပူၤသုးကလၢၤဖျၢၣ်န့ၣ် ဂၤ 100 ဘျဲၣ်တအိၣ်ဘၣ် ခီၣ်ထံးန့ၣ် အိၣ်လၢပှၤ 30 40 30 လီၤနီၤ ကန့ၣ်ဟဲက့ၤပာ်ဖှိၣ်သးဒီးသုးကလၢၤဘျုးဘျုးယၤန့ၣ် မ့ၢ်ဒိး လၢၢ်တိနီၤ အဝဲဒၣ်မီဖိကၠိ အခဲကၠိဝဲဒၣ် အိၣ်လၢပၢ်ဟဲနကပၤဒီး လၢဝဲဒၣ်ဝၣ်လူၤမး သုးကလၢၤတၢ်မဲာ်ညါယဲၢ်ဖျၢၣ်န့ၣ် က့ၤပာ်ဖှိၣ်ဖဲခီပူၤသုးကလၢၤလၢာ်နီၤ ဒီးခီပူၤသုးကလၢၤတဖျၢၣ်ဒီးပာ်ဖှိၣ်သုးကလၢၤဃုဖျၢၣ်မးနီၤ ပှၤဃုဖျၢၣ်န့ၣ် က့ၤပာ်ဖှိၣ်သးဖဲန့ၣ်ဒီး နီၣ်ဂံၢ်နီၣ်ဒွးအိၣ်ဝဲ 100 ဘျဲၣ် ခဲအံၤန့ၣ် တၢ်ထီၣ်ရှဲလဲၣ်မၤဘျီန့ၢ်လၢစီလံနီၤ မ့ၢ်ဝဲဒၣ်တၢ်ကစီၣ်န့ၣ် အ post လီၤထးဝဲအဃိဒီး တဲပၠးမိၢ်ပှၢ်သရၣ်သမါန့ၣ်လီၤနီၤ မ့ၢ်ဝဲတၢ်ကစီၣ်လီၤမ့ၢ်နီၤ တၢ်မၤနၢၤဖးဒိၣ်တခါ ဒုၣ်ဒါသုးမီၤစိရိၤဖဲဖၣ်ပူၣ်လီၢ်ကဝီၤဒ်သိးပတဲန့ၣ် အိၣ်ဒၣ်သုးကလၢၤဖးဒိၣ်တကအိၣ်တ့ၢ်က့ၤဝဲဒၣ်တဲ ဘၣ်လဲၣ် ဗျူဟာ သုးကလၢၤတဖျၢၣ်လီၤမးနီၤ လၢအဂၤသ့ၣ်န့ၣ် တၢ်ရှဲလဲၣ်မၤဘျီန့ၣ်တကၠီလံနီၤ လၢကၠီဒံးဘၣ် ခဲလၢာ်န့ၣ် အိၣ်ဖျဲၣ် 10 ဒံးမးနီၤ လၢအဒိၣ်ကတၢၢ်ဝဲဒၣ် ဗျူဟာ စခန်း ဖျၢၣ်မးနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီၢ်မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.